ကဲ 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 အီၣ်ကိၣ်ဧါ. အဝဲ ယဟဲတုၤလၢဖူယီၣ်အိၣ်လံ, ယဟဲစံၣ်လဲစဲးကဲး, ဟဲစံၣ်လဲစဲးကဲးဒီးတုၤလၢဖူယီၣ်အိၣ်ဆၢန့ၣ် အဝဲ နပြံသးသ့ၣ်နီၣ်ဘၣ်နၤ အဒိ ပှၤသ့ၣ်နီၣ်ဘၣ်နၤ ဖုဝါခိၣ်တဂၤန့ၣ် ဒီးမီၤကျိဘိ ဒီးဆဲးကျီနီၣ် ချံစဲးကစၢ်, ချံစဲးကစၢ်အသရၣ်, မ့ၢ်ဝံၤဒီး နသးခိၣ်မဲ အဲၣ်ကိၣ်လိၣ် အဲၣ်ဖးဒိၣ် တၢ်အဲၣ်သးဘိသ့ၣ်တဖၣ်န့ၣ်မး, ဒီး အဒိၣ်အါ ဒီးသရၣ်အဲၣ်ဝါ, ဒီးသးဟ့ အ Facebook မံၤလၢသးဟ့, သးဘၣ်ဒိ သးဘၣ်ဒိသ့ၣ်တဖၣ်မး, ဒီး ပှၤလၢကီၢ်လါသ့ၣ်တဖၣ်န့ၣ် သ့ၣ်နီၣ်နၤဒီဒူၣ် ဒီးန bro တဂၤန့ၣ်, ယဖိဒိၣ်ခွါ, ကၢ်ပရၢနၤအံၤလီၤ. ပှၤန့ၣ်ကဟဲက့ၤထီၣ်ဘၣ်ဖးယံာ်ဒီးယၤန့ၣ်, ပလဲၤလီၤမံခံနၤယၤဒီးစဲးမၢ, နဘ့ၣ်ပာ်ဒီးနၤဒ်သိးဒၣ်မၢ, လဲၤလီၤ, ပှၤအီၣ်မူးအုၣ်ထါမ့ၢ်ထံၣ်ဘၣ်တတဘျီလီၤန့ၣ်, အုၣ်ထါ, နၤလံဒိ အဝဲနီၢ်ခံဂၤသၢဂၤအုၣ်အဖျၢၣ်ဒ်သိးလီၤ, မၤလိန့ၢ်ပှၤနီၤ, နမၤဘၣ်, မ့ၢ်ဘျီအုၣ်ဝဲအုၣ်ဝဲဘျီဒီး, ဖဲပှၤအုၣ်ထါခါန့ၣ် ပှၤလၢလဲၤပာ်လီၤစ့ဒီးလဲၤပာ်လီၤ, ပာ်လီၤဝံၤဘျီဒုဒီး, ဟဲက့ၤ, မ့ၢ်ဘျီ, တၢ်ပိာ်မုၣ်န့ၣ်သ့တခွး တၢ်ပိာ်ခွါန့ၣ်သ့တခွး, တခွးတခွးတပြူအီၤ, တဲအတဂၤတခွးမ့ၢ်လၢာ်အီၤဒုးသ့ဒိဟါဒုး, တၢ်ခံဂၤဒုးကနၣ်သ့ ကနိလီၤသ့ဝဲဒၣ်, မုၢ်ဆါခွါလံတက့ၢ်လီၤ, မ့ၢ်ဖဲန့ၣ်သ့တကိဖဲတကိ ခၢၣ်သးန့ၣ်အိၣ်ဒီး တၢ်ပာ်လီၤစ့လီၤ ဘၣ်ဒီးမ့ၢ်အိၣ်ဘၣ်ယၤဒီးဆီဃီ မ့ၢ်အိၣ်န့ၣ်, ထံဂီၤလၢဒၢးဖိပူၤလီၤ, အိၣ်လၢ အိၣ်, တၢ်န့ၣ် ပှၤစးထီၣ်ခီၣ်ထံးတဝီ, ကတၢၢ်ဘျီဒုးလဲၤဒီးတဝီ အိၣ်ခိးဝဲပှၤကညီလၢတဟဲ, တဟဲအုၣ်အုၣ်ထါ ပှၤကညီတအိၣ်လၢၤဘၣ်မး အဝဲသ့ၣ်ပတုာ်ဘျီဒုး ဟ့ၣ်တဘံထီၣ်ဝဲကၠီၤတလိၣ်ပၢ်န့ၣ်, ခိၣ်သၣ်ဃံလိာ်ဒီးပ့းဝါ, ကၠီၤတလိၣ်ပၢ်န့ၣ်, ပ့းဒီးပိာ်ဝါ, ပ့းဝါ, ဆ့မိၢ်ဝါ, ဆ့မိၢ်ဝါ ပှၤကစၢၢ်ခိၣ် မုာ်မး, ပှၤ, စဲးမၢလဲၤကွၢ်လီၤဘိဘိ, ပှၤအုၣ်ထါရုၢ်ရုၢ် ပှၤဘုၣ်အီၣ်မ့ၤရုၢ်ရုၢ် စဲးမၢဝီလီၤအီၣ်မ့ၤ, အဘုၣ်အီၣ်မ့ၤမတၤလဲၣ်ဝဲ ထီၣ်ညါ, ထီၣ်ညါ, ဆီညါပာ် ထီၣ်ညါပာ် ပၢ်တဘျဲၣ်ဒါတဂၤမး ယလဲၤဘၣ်တၢ်, ယလဲၤတိဘျဲၣ်ဒါ ဘျဲၣ်ဒါလဲၤတိလၢမဲာ်ဝါခံဂီၤ, ဘျဲၣ်ဒါလဲၤပၢတၢ်လၢန့ၣ်ဟီ, ပၢတၢ်ဒီး, ဒ်ဘျဲၣ်အီၣ်မ့ၤဧါ, ဟဲအဝဲ အီၣ်မ့ၤဧါ တဲဝဲဒၣ်, ဟးဃုပှ့ၤကျီၢ်တဲဝဲ, တုၤလၢယမိၢ်အိၣ်ညါ, လဲၤအီၣ်ဒီးတဘျုးတမီၤ လၢအဘၣ်ဒိအဆဲးကဲကါ ထီၣ်ဖးပီၤလၢဒီးတကီၢ်, ခါကနၤဒီး, ယထံၣ်ဝံၤလံ လဲၤဘၣ်တိဒီးဘျဲၣ်ဒါလၢဘၣ်န့ၣ်, ပှၤရၢန့ၣ်အီၣ်မ့ၤနၤဂ့ၤ, မၤတဂ့ၤ, နကပၤန့ၣ် ဆီလီၤန့ၢ်နၤကနၤလီၤ, အိၣ်တဲယတအီၣ်ဘၣ်, ဆီလီၤဝဲဘံယၤ ပာ်ကဲ, နအီၣ်မ့ၤရုၢ်ရုၢ် မ့ၢ်နအီၣ်ဘံယၤရုၢ်ရုၢ် ဆီလီၤဘံယၤ, လၢမဲာ်ဝါ လၢကစၢၢ်ခိၣ်ဘူးဒီးထံဝါဒိၣ် ဖီနမူထံဝါဒိၣ်, အီၣ်မ့ၤဖဲ, တလးမူးပိာ်မုၣ်ဟံၣ်, တၢ်ရဲၣ်တၢ်ကျဲၤဝံၤလီၤ ကိးထီၣ်လိာ်သးလဲၤဒီးလၢတလးမူးပိာ်ခွါဟံၣ်, ဟိ, လဲၤအုၣ်ထၢအုၣ်ထါဒီးလၢ, ဖုယီၢ်ဒုး မ့ၢ်ပာ်ဒီးဖုယီၢ်ဒုး အုၣ်ထါကွၢ်ဂ့ၤ, မုၢ်နၤဃီအဝဲသ့ၣ်ဂဲၤကလံၣ် DJ, တၢ်ဖိသၣ်ဒိၣ်ဂဲၤကလံၣ် ပှၢ်တၢ်ဟီၣ်ခိၣ်မိၢ်ခုၣ်, ယဆံသၢသီစးထီၣ်လံ, မ့ၢ်ဝဲစ့ၢ်, ဒီးနတလဲၤထီၣ်ဟးပအိၣ်ဒီး နထံၣ်အိၣ်ဧါ, လဲၤထီၣ်ဟးနၤတအိၣ်ဘၣ်, လၢနမီၢ်, လၢအိၣ်ဘၣ်, ကဘၣ်လဲၤဒိးစဲးဒီးသရၣ်အဲၣ်ဝါဒံး, တဲပျးအီၤန့ၣ် ကဘၣ်ဒိးစဲးဒီးနၤလီၤသရၣ်အဲၣ်ဝါဧၢ, လဲၤဒိးစဲးဖျိလံ, တဲတဘၣ်လံဘၣ်, ဖျိလံ, ဖျိလံ, ဖျိလၢခံပူၤ ဖျါ, အဒိးစဲး မ့ၢ်နဒိးစဲးမနုၤလဲၣ်, လံာ်စီဆှံ, ပှဲၤဆၢလဲၣ်, သၢခါ, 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 ကဲအခိၣ်တီ, နီၣ်လၢယၤ နီၣ်ဝဲလဲၣ်, အဝဲစံးထီၣ်ပတြၢၤန့ၣ်, တၢတၢ, အဆၢဒိၣ်, တၢတၢတခါန့ၣ် နီၣ်ဂံၢ်တၢ, နီၣ်ဂံၢ်တၢ, တၢ်စံးထီၣ်ပတြၢၤအဆၢဒိၣ်စံးလၢနၤဧၢ, 272 ယၤ, အဘၣ်လီၤန့ၣ်, ကဘၣ်ဒိးစဲး, မ့ၢ်ဝံၤခံခါတခါမး, အဆၢဖိ, သၢခါတခါ, ဝဲလဲၣ်, နလဲၣ်, အဆၢဖိ, အဆၢဒိၣ်ဝံၤန့ၣ် အဆၢဖိ, အဆၢဖိဝံၤန့ၣ်, လဲၤလၢ, ကလဲၣ်, ယိၤဘး, အသးနံၣ်အိၣ်ဆံးအါလဲၣ်. စီၤယိၤဘးန့ၣ်, နသ့ၣ်ညါယၤ, 140, မၤနီၣ်ဝံၤလံ, အကတၢၢ်ခါနသ့ၣ်ညါလံ, လၢတၢတခံန့ၣ် သ့ၣ်ညါဒံးဘၣ်, မၤလိ, မၤလိယကလဲၤ တၢတခံဝဲလဲၣ်, ကၢ်အံၤဃီ, အဆၢဒိၣ်ဒီးအဆၢဖိန့ၣ်လီၤ မ့ၢ်ယမၤပျး, အဆၢဒိၣ်န့ၣ် ဖုယီၢ်နဘီၣ်ထီၣ်ဃီ နမဲာ်သၣ်, ဒီးနသးနါပှၢ် နသးနါပှၢ်ညီထီၣ်, ဖုယီၢ်တလဲၤဟးအိၣ်ဘၣ်နီၤ တချုးတဒါဘၣ် ဒီပုၢ်ဝဲၢ်မိၢ်ပၢ်သ့ၣ်အံၤ, ဖုယီၢ်ကလၤဟးန့ၣ်, ဒီးပှၤဟဲထီထီၣ်ဆူလၢစပျါယဲသုအိၣ်အံၤနီၤ သု, ပှၤဟဲထီလီၤ, ဃ့တၢ်တက့ၢ်ဒီးနကဒိးန့ၢ်ဘၣ်ဒီးလၢ ဃ့တၢ်တက့ၢ်ဒီးဝဲၢ်တက့ၢ်လီၤ, တုၤလၢ, ပှၤဟဲထီထီၣ်ဖဲအံၤဘျီ, အိၣ်ဝဲ baby န့ၣ် baby သ့ၣ် အယူၤညၣ်ဆူၣ်ဆူၣ်တဂၤန့ၣ်မး, baby အတၢ်, ဟဲအီၣ်မ့ၤဖဲလီၤဘၣ် ခံပစး, အီၣ်မ့ၤဝံၤဧါ, အီၣ်အါ, လိၣ်တဲဘၣ်, ကနၤလီၤ, ဟဲကိးယၤ, ဟဲကိးလၢသရၣ်တၢ်ဆံး ကိညၣ်ကဲ, ကိညၣ်ကဲ, ယကးပြၢဖုယီၢ်ဝဲ အိၣ်ကလဲၤယူၤညၣ်တဟါညါ, ယကလဲၤဒီးတၢ်မံဘျီ, ယဖိဒိၣ်ခွါဟံးပာ်တၢ်မံလၢမဲာ်ဝါခံဘျီ, တဆၣ်ဘဲဒီး အဝဲဟဲတုၤသီလီၤ ဟဲတသ့, ဘၣ်သးဟဲနအိၣ်ညါ, အဲနကလဲၤမၤဘိယၤဆံးလီၤ, တ့တၢ်ဝံၤမး ယကသံလီၤ, တ့တၢ်ဝံၤ တ့ထီၣ်တၢ်ခါအံၤ ပတ့တဟါညါဝံၤလီၤ အထူၣ်မ့ၢ်အိၣ်, တ့ထီၣ်ဝံၤ ကဲပတ့ထီၣ်ခံဂၤဝံၤလဲၣ်လီၤ, ဒီးပထီထီၣ်အထူၣ်ဝံၤဘျီဒုဒီး မနုၤစ့ၢ်ကီး, အဲနၤ, တဲတၢ်တခိၣ်လီၤ တၢ်လၢလၢစ့ၢ်ကီး လူညါခိၣ်န့ၣ်, မ့ၢ်ဒီးအယၤ အကပၤခါန့ၣ်, မတၤတဂၤဒၢးလီၤအံၤ နၤလီၤ, နနီၣ်, ဘၣ်ဒၢးလၢစ့ၢ်ကီးနၤ, ဘၣ်လီၤ, မနုၤဘၣ်ထံၣ်လဲၤဆှၢပူၤ, ဘၣ်ထံၣ်ဒီးဘိၣ်က့လဲၤဆှၢ, လၢ, အလၢလၢ, မ့ၢ်ဘူၣ်န့ၣ် ဆှၢဒၣ်ဝဲ, လၢအလၢလၢခိၣ်န့ၣ်, ခံကလးဘျဲၣ်ညါဝဲဒၣ် စ့ဒိၣ်ဒီး မၤကမၣ်ထီၣ်ဒံးဒီး, ဝဲလၢခံကလးလွံၢ်မၢခိၣ်န့ၣ်ဒုး ယလီၤကီဒီးပှၢ်, လီၤကီဝဲ အကမၣ်ထီၣ်ဆံးအါလဲၣ် နသ့ၣ်ညါတၢ်တခိၣ်အံၤ ကမၣ်ထီၣ်နွံမၢညါ, ဘၣ်နီတၢ်နီတမံၤဧါ, တၢ်နီတမံၤဧါ နစ့ဒိၣ်နီတဘး, တၢ်နီ တၢ်နီတမံၤဧါ နစ့ဒိၣ်နီတဘးမ့ၢ်အိၣ်, ကဆၢမနုၤယဲ, မ့ၢ်လဲၤဆါညါပျံၤဘ့ၣ်န့ၣ်ဆါ, မတၤတဂၤလဲၤဆါ, လၢမဟါ နဆါ 1 ကံလိဆါလဲၣ်ညါ, လၢမဟါကနဆါန့ၣ်ကၠီသဲန့ၣ် ညၣ်ဖိဘၣ်န့ၣ်, ကဲ, ဒီပုၢ်ဝဲၢ်မိၢ်ပၢ်သ့ၣ်တဘျီညါအံၤ ဖုယီၢ်မၤအီၣ်စံးပှၤယံၤတူၢ်တဲာ်ထီၣ်လံနီၤ, လဲၤဆါညၣ်န့ၢ်က့လီၤ တလဲၤမၤဘိယၤလၢၤဒီး ဘျီညါအံၤ လဲၤဒီးပာ်န့ၢ်ညၣ်ဘျီ တလဲၤမၤဘိလၢၤက့လဲၣ်လဲၣ်, အလံၤဟဲတီၣ် ဖုယီၢ် ဟဲတုၤလၢအိၣ်လံနၤဧၢ, ဟဲစံၣ်လၢစကဲဒီး ဟဲဆှၢဝဲညီဒီး ဘၣ်အတီၢ်လီၤ ဟဲပၢၢ်ထီၣ်လၢဖုယီၢ်, နီၢ်နီၢ်န့ၣ် ယတၢ်ဆိကမိၣ်န့ၣ် အိၣ်ခံထံၣ် ယမ့ၢ်က့ၤန့ၣ် ကါဒီးတနုာ်လီၤ, ယမ့ၢ်မၤလၢနအိၣ်န့ၣ် တၢ်ဆၢကတီၢ်ကယံာ်ဒီး ယဆိကမိၣ်ယါလီၤ, ယဃၣ်လၢနထံ ဃၣ်လၢထံ ဟဲတုၤလၢနအိၣ်ကၠီ မ့ၢ်သ့ၣ်ညါဘၣ်ခွါ, ဒိပၠး ပှၤလၢသ့ၣ်နီၣ်ဘၣ်ဖုယီၢ်သ့ၣ်တဖၣ်န့ၣ်နီၤ, ဖုယီၢ်ဒုးတမၤဘိးဘၣ် အစံးပှၤယတိတဲာ် အဆါညၣ်အကွ့န့ၣ်, ဆါညၣ်န့ၣ်လၢအကွ့အဃိန့ၣ် စံးပှၤယတိတဲာ်မး, အဆါညၣ်န့ၣ်လၢအကွ့အဃိန့ၣ် အစံးပှၤယတိတဲာ်မး ဒီးအီၣ်ပာ်န့ၢ်ယလီၤ, နအညၣ်ဒုးလိဃ့ဂၤ ဖဲန့ၣ်ကအိၣ် 1 ကံလိ 2 ကံလိ, ပှၤလၢအဲၣ်ဒိးမၤလီၤညၣ်တဖၣ်န့ၣ် မၤလီၤသ့လီၤနီၤ, ဆှၢပာ်က့ဝံၤမး ဆှၢထီၣ်ကဒါညၣ်, ဘၣ်မၤကၢ်န့ၣ်ဂီၢ် အဝဲညၣ်ပၢ်န့ၣ် ဘၣ်သးလဲၤပျးန့ၢ်ပှၤယဲန့ၣ် တၢ်ကၢၣ်သးလဲၤလူၤတၢ်ပျီပူၤန့ၣ် လူၤဘၣ်န့ၣ်, ညၣ်အိၣ်လၢန့ၣ်လိၤလီၤဃာ်ဝဲန့ၣ် ညၣ်လၢန့ၣ်ဒီဒူ ဒီဒူညၣ်, ညၣ်ဖးဒိၣ်လဲၣ်, သုမ့ၢ် order န့ၣ် order လၢဖုယီၢ်အိၣ်နီၤညၣ်, order ဟးလၢဖုယီၢ်အိၣ် ပှဲၤကံလိ ပှဲၤကံလိ ဖုယီၢ်မၤန့ၢ်သုပြဲး, လၢအိၣ်တနံၣ်နဆှၢလီၤန့ၣ် သိၣ်ဒူဖိဒီးတဲညါဒံးအမိၢ်ကံ, ညၣ်ထီၣ်ခါဒီး, ညၣ်ထီၣ်ခါ, ညၣ်ထီၣ်ခါ, အခဲအံၤမး, အခဲအံၤ ထံထီၣ်ခါ, သုမ့ၢ် order ညၣ်န့ၣ် မၤလၢဖုယီၢ်ဒီး အဝဲမိၢ်ကၠံဒီးပၢ်ကၠံအိၣ်အံၤနီၤ, ကိးဂၤဒဲး order လီၤ, ဆှၢလီၤပာ်စ့ထံဃီလီၤ, စ့မ့ၢ်လၢာ်ညၣ်မ့ၢ်တတုၤဘၣ်ဒီး ကွၢ်လၢသုတၢ်အိၣ်မူလီၤဝဲန့ၣ်ဒုး, တဆှၢလီၤကးစ့ဘၣ်ဒီး မိၢ်ကၠံပှ့ၤအံသၣ်တန့ၢ်ဒီး ဆှၢလီၤန့ၢ်ဖုယီၢ်စ့, ဖုယီၢ်သူမ့ၢ်လၢာ်ညၣ်မ့ၢ်တတုၤဘၣ် ကွၢ်လၢ အဝဲကလဲၣ် မီၤကၠီတ့ၢ်တၢ်ဟဲဝံၤလီၤန့ၣ်.